Hello, hello ဖီအဲၣ်ဝါ, နအိၣ်ခိးဘၣ်စၢၤဧါ တသ့ၣ်ညါဘၣ်နီၤ. နံၤလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါ November 4 သီနီၤ, 2020 နီၤ, ဒီးစးထီၣ်လၢမဟါကတနံၤလံၤလံၤန့ၣ်နီၤ, ပဝဲကိးဂၤဒဲး ပအိၣ်ခိးကွၢ်ဝဲဒၣ်အဝဲန့ၣ် election result မ့ၢ်နီၤ, မတၤကကဲထီၣ်ကီၢ်ခိၣ်လဲၣ်နီၤ, ပှၤဟ့ၣ်ဝဲဒၣ်တၢ်ဖးန့ၣ်နီၤ. အဃိသတးန့ၣ် ပှၤဂ့ၤဝဲဒၣ်တၢ်ဖးန့ၣ်မ့ၢ်နီၤ, တံာ်တာ်မ့ၢ်နီၤ, တမ့ၢ်ဝဲဒၣ်ဒ်သိး တနၤဃီပှၤဟ့ၣ်ဝဲဒၣ်တၢ်ဖးဝံၤဒီး ပသ့ၣ်ညါဘၣ်ဆၢဘၣ်. အဃိသတးန့ၣ် ယနၢ်ပၢၢ်လၢဒီပုၢ်ဝဲၢ်ကိးဂၤဒဲး မဟါကဒီတနၤညါန့ၣ်နီၤ, ပှၤသူၣ်ပိၢ်သးဝါဝဲဒၣ် အိၣ်ခိးဝဲဒၣ်နီၤ, ဘၣ်မနုၤဃိလဲၣ်နီၤ, မတၤကနၢၤလဲၣ်, မ့ၢ်တၢ်ရ့ဒိၣ်ဝဲဒၣ်ဒိၣ်မးနီၤ. ဒီးတမ့ၢ်ထဲလီၤလၢပှၤလၢအဝဲန့ၣ် ကီၢ်အမဲရကၤပူၤသ့ၣ်တဖၣ်အိၣ်ခိးကွၢ်လၢ်ဘၣ်နီၤ. အမဲရကၤန့ၣ်မ့ၢ်ဒၣ်ထံကီၢ်တဘ့ၣ်လၢ ဟီၣ်ခိၣ်ဒီဘ့ၣ်ပတဲတၢ်လဲၣ် ကွၢ်ထီၣ်မ့ၢ်နီၤ. အဃိသတးန့ၣ် ဟီၣ်ခိၣ်ဒီဘ့ၣ် ကွၢ်ထီၣ်လၢကီၢ်အမဲရကၤအဃိသတးန့ၣ်မ့ၢ်နီၤ, ပမ့ၢ်ဘၣ်တဲလၢဟီၣ်ခိၣ်ဒီဘ့ၣ်ခိးကွၢ်ဝဲဒၣ် အမဲရကၤအကီၢ်ခိၣ်ဆူညါတဂၤန့ၣ် ပတဲသ့လီၤမ့ၢ်နီၤ. ဒီးမဟါကန့ၣ်နီၤ, လၢပှၤဟ့ၣ်တၢ်ဖးဝံၤသီသီန့ၣ်နီၤ, လီၤဂာ်ဝဲဒၣ်လၢ Republican ကနၢၤလီၤနီၤ. ပထံၣ်ဘၣ်ဝဲဒၣ်လၢ Hello နိစဲနီၤ, အိၣ်ဆူၣ်အိၣ်ချ့လီၤနီၤ. ပထံၣ်ဘၣ်ဝဲဒၣ်လၢလီၤဂာ်လၢ Republican ကနၢၤမ့ၢ်နီၤ. ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်လၢ တုၤလၢမဟါကဟါလီၤခီအနၣ်ရံၣ် 10 ယၤ 11 နၣ်ရံၣ်ထဲန့ၣ်ဧါန့ၣ်နီၤ, Donald Trump န့ၢ်ဘၣ်ဝဲဒၣ် popular vote လၢအမ့ၢ်ဒၣ်ထံဖိကီၢ်ဖိအတၢ်ဖးခဲလၢာ်န့ၣ်နီၤ, အါမ့ၢ်နီၤ. ဘၣ်ဆၣ်ဒီးနီၤ, ဒ်သိးမဟါကယတဲပျးတ့ၢ်သုအသိးလီၤမ့ၢ်နီၤ, အဝဲန့ၣ် တၢ်လၢအဝဲန့ၣ်တၢ်ဖးန့ၣ်မ့ၢ်နီၤ, ပှၤဂံၢ်ဘျီန့ၣ် အဆီတလဲသးသ့မ့ၢ်နီၤ. မဟါကတနံၤန့ၣ် ပှၤဂံၢ်ဆိဝဲဒၣ်တၢ်ဖးလၢ ပှၤလဲၤဟ့ၣ်လၢပှၤကစၢ်တဖၣ်မ့ၢ်နီၤ. အဃိသတးန့ၣ် ပှၤလဲၤဟ့ၣ်လၢ တၢ်ဖးလၢပှၤကစၢ်တဖၣ်န့ၣ် အါတက့ၢ်မ့ၢ်ဝဲဒၣ် Donald Trump supporter မ့တမ့ၢ်ဒၣ် Republican သ့ၣ်တဖၣ်မ့ၢ်နီၤ. ဒီး Congratulations, your party is going to win the election. Thank you နီၤ. ဒီးအဝဲန့ၣ် ဘၣ်ဆၣ်ဒီး ပအိၣ်ခိးတုၤလၢဖးဖီမုၢ်ဒီး တုၤလၢမုၢ်ဝါထီၣ်ဖဲန့ၣ်န့ၣ်နီၤ, တၢ်အိၣ်သးန့ၣ်ဆီတလဲသးမ့ၢ်ဧါနီၤ. Hello စီၤအူနီၤ. အဃိသတးန့ၣ်နီၤ, ယထံၣ်ဘၣ်ဒီပုၢ်ဝဲၢ်လၢသုကွၢ်ဒၣ် channel ဖဲအံၤလၢအဝဲန့ၣ် ပှၤလၢ အကဲဝဲဒၣ် Republican မ့ၢ်နီၤ, အ support ဒၣ်ကီၢ်ခိၣ် Donald Trump အိၣ်အါမးနီၤ. ဒီးမုၢ်ကၢန့ၣ် ယကွၢ်ဝဲဒၣ်လၢ ပှၤက့ၤပာ်ထွဲဒၣ် poll လၢ ပှၤက့ၤ update တၢ်ကစီၣ်လၢခံကတၢၢ်နီၤ, လၢခံကတၢၢ်ဒ်တမ့ၢ်ဒံးဘၣ်မ့ၢ်, နာ်က့အစဲးခံကတၢၢ်မုၢ်ကၢန့ၣ်နီၤ, Joe Biden န့ၣ် အန့ၢ်ဘၣ်ဝဲဒၣ် Electoral College vote န့ၣ်နီၤ, 264 နီၤ. ဒီး Electoral College vote န့ၣ် ယရှဲပျးတဘျုးဘျီလံ ဘၣ်သ့ၣ်သ့ၣ်သုကနၢ်ပၢၢ်လီၤ. ဘၣ်ဆၣ်ဒီး ယကတဲကဒီးအသီတဘျီ, တၢ်လၢ Electoral College vote န့ၣ် အကဲဝဲဒၣ်နီၤ, ပှၤဃုထၢထီၣ်ဝဲဒၣ် delegate နီၤ, ခိၣ်နၢ်လၢကီၢ်စဲၣ်တဘ့ၣ်တဘ့ၣ်တဘ့ၣ် ဒိးသန့ၤထီၣ်သးလၢအဝဲသ့ၣ်အ population အဖီခိၣ်. အဃိသတးန့ၣ် ကီၢ်စဲၣ်လၢအဝဲန့ၣ် အ population အါန့ၣ် ပှၤဃုထၢထီၣ်ဒၣ် ခိၣ်နၢ်လၢအကဟ့ၣ်ဝဲဒၣ် Electoral College vote န့ၣ် အနီၣ်ဂံၢ်ကအါမ့ၢ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢကီၢ်စဲၣ်လၢအ population စှၤန့ၣ် ပှၤဃုထၢထီၣ်ဝဲဒၣ် အခိၣ်နၢ်လၢကဟ့ၣ်ဝဲဒၣ် Electoral College vote န့ၣ် ကစှၤနီၤ. အဃိသတးန့ၣ် တၢ်လၢအရ့ဒိၣ်လၢကီၢ်အမဲရကၤအတၢ်ဖးန့ၣ်နီၤ, ပှၤလၢအဟ့ၣ်ဝဲဒၣ်တၢ်ဖးခဲလၢာ်လၢအမ့ၢ်ဒၣ် popular vote န့ၣ်နီၤ, အရ့ဒိၣ်နီၤ. ဘၣ်ဆၣ်ဒီးဒ်သိး ခၢၣ်စးတဂၤလၢအမ့ၢ်န့ၢ်ဘၣ်ဝဲဒၣ် popular vote စှၤန့ၣ်နီၤ, ဒီးမ့ၢ်န့ၢ်ဘၣ်ဝဲဒၣ် Electoral College vote အါန့ၣ် အဝဲကနၢၤဝဲဒၣ် အဝဲန့ၣ် တၢ်ဃုထၢလီၤ. ဘၣ်ဆၣ်ဒီးနီၤ Electoral College vote န့ၣ် ဒိးသန့ၤထီၣ်စ့ၢ်ကီးသးလၢ popular vote နီၤ. ဒ်သိးနကွၢ်ဒၣ်ကီၢ်စဲၣ်အါဘ့ၣ်နီၤ, ဒ်သိးကီၢ်စဲၣ်လၢ Donald Trump မ့ၢ်န့ၢ်တၢ်ဖးအါကတၢၢ်န့ၣ် အဝဲသ့ၣ်ကဟ့ၣ်လီၤဝဲဒၣ် Electoral College vote လၢ Donald Trump လီၤနီၤ. ဒ်န့ၣ်အသိးကီၢ်စဲၣ်လၢ Joe Biden န့ၢ်ဝဲဒၣ်တၢ်ဖးမ့ၢ်အါန့ၣ် Electoral College vote န့ၣ် ကဟ့ၣ်လီၤဝဲဒၣ်လၢ Joe Biden လီၤမ့ၢ်နီၤ. အဃိသတးန့ၣ်နီၤ ခၢၣ်စးတဂၤလၢအကနၢၤဝဲဒၣ် တၢ်ဃုထၢန့ၣ် အဘၣ်န့ၢ်ဘၣ်ဝဲဒၣ်နီၤ Electoral College vote န့ၣ် အစှၤကတၢၢ်န့ၣ် 270 မ့ၢ်ဧါနီၤ. အဃိသတးန့ၣ် ပမ့ၢ်ကွၢ်ခဲအံၤန့ၣ်နီၤ Joe Biden လဲၤလၢမဲာ်ညါနီၤ 264 နီၤ. ဒီးမ့မ့ၢ်ဝဲဒၣ်လၢ အဝဲန့ၣ် popular vote န့ၣ် န့ၢ်ဘၣ်ဝဲဒၣ် 71 ကကွဲၢ်နီၤ, 71 ကကွဲၢ်နီၤ, 50 ဖီ 23 မျးကယၤနီၤ. ဒီးမ့မ့ၢ်ဒၣ် Donald Trump န့ၣ် န့ၢ်ဘၣ်ဝဲဒၣ် Electoral College vote န့ၣ် 214 မ့ၢ်နီၤ, 214. ဒီးမ့မ့ၢ်ဝဲဒၣ်လၢ popular vote လၢထံဖိကီၢ်ဖိကိးဂၤဒဲးဟ့ၣ်ဝဲန့ၣ်နီၤ, 68 ကကွဲၢ်ဘျဲၣ်မ့ၢ်နီၤ, 48 ဖီ 14 မျးကယၤမ့ၢ်နီၤ. အဃိသတးန့ၣ် Donald Trump လဲၤလၢလီၢ်ခံမ့ၢ်နီၤ. ဒီးမဟါကတနံၤန့ၣ်နီၤ ကဘၣ်ဝဲဒၣ်လၢဒ်သိး ဖးဖီမုၢ်သ့ၣ်ထဲန့ၣ်နီၤ, အဝဲန့ၣ် Donald Trump ဒ်န့ၣ် အဝဲ declare အဝဲ claim ဝဲဒၣ် victory မ့ၢ်နီၤ. စံးတၢ်န့ၣ် အဝဲပာ်လီၤဝဲဒၣ်လၢ Republican ကနၢၤလီၤ. ဘၣ်ဆၣ်ဒီးတတူၢ်ကလာ်န့ၣ် ပှၤဂ့ၢ်ဝဲဒၣ်တၢ်ဖးန့ၣ် က့ၤဆီတလဲက့ၤသးမ့ၢ်နီၤ. အဃိသတးန့ၣ် ပကကွၢ်ဝဲဒၣ်ခဲခဲအံၤနီၤ တၢ်ကစီၣ်တဲဒၣ်နီၤ Biden wins more votes than any candidates in US history နီၤ. အဝဲန့ၣ် Joe Biden န့ၢ်ဘၣ်ဒၣ်တၢ်ဖးန့ၣ်မ့ၢ်နီၤ အါဒိၣ်န့ၢ်ဒံး အဝဲန့ၣ် ကီၢ်ခိၣ်ကိးဂၤဒဲးလၢကီၢ်အမဲရကၤ အဝဲန့ၣ် ကီၢ်အမဲရကၤတၢ်စံၣ်စိၤပူၤမ့ၢ်နီၤ. Hello Rashid, hello, I saw you, I saw your comment. Sorry, I can't say English 'cause most of my viewers are in Karen, so I have to say Karen. သကိးမ့ၢ်ယတဲလၢကလၤဝါကျိာ် တဲလၢကလၤဝါကျိာ်တသ့ဘၣ်, တဲလၢပှၤကညီကျိာ်ဒ်သိးသုကနၢ်ပၢၢ်မ့ၢ်နီၤ. Okay, ဒီးအဝဲန့ၣ် လၢကီၢ်အမဲရကၤပူၤန့ၣ်နီၤ အဝဲန့ၣ် voting န့ၣ် ပှၤဟ့ၣ်ဝဲဒၣ်တၢ်ဖးန့ၣ် ပံးဝဲဒၣ်ခဲလၢာ်နီၤ. ဒီး state လၢပှၤဘၣ်ကွၢ်န့ၣ် ကဲဒၣ် Michigan, Pennsylvania, Georgia, North Carolina သ့ၣ်တဖၣ်န့ၣ်မ့ၢ်နီၤ. အကဲဝဲဒၣ်အရ့ဒိၣ်ဒိၣ်မးလၢ အဝဲန့ၣ် candidate နီၤ ခၢၣ်စးကန့ၢ်ဘၣ်ဝဲဒၣ် electoral college vote လၢအဝဲသ့ၣ်အအိၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ အဝဲန့ၣ်မ့မ့ၢ်ဒၣ်လၢ Joe Biden န့ၣ်နီၤ အဝဲတဲဝဲဒၣ်လၢမ့ၢ်နီၤ အဝဲနာ်ဝဲဒၣ်လၢအဝဲကနၢၤမ့ၢ်နီၤ. ဘၣ်မနုၤအဃိလဲၣ်နီၤ Arizona လၢအညီနုၢ်န့ၣ် အဟ့ၣ်ဝဲဒၣ်တၢ်ဖးလၢ အဝဲန့ၣ် Republican န့ၣ် တနံၤညါအံၤန့ၣ် Joe Biden န့ၢ်ဘၣ်ဝဲဒၣ် electoral college vote လၢအဝဲသ့ၣ်အအိၣ်မ့ၢ်နီၤ. ဒ်န့ၣ်အသိး Wisconsin နီၤ ဒီး California နီၤ Washington, New York, Illinois သ့ၣ်တဖၣ်န့ၣ်နီၤ ဟ့ၣ်ဝဲဒၣ်တၢ်ဖးလၢအဝဲန့ၣ် Joe Biden မ့ၢ်နီၤ. အဃိသတးန့ၣ် Joe Biden န့ၢ်ဘၣ်ဝဲဒၣ်တၢ်ဖးအါလၢ state တဖၣ်န့ၣ်နီၤ. အဃိသတးန့ၣ် မဟါကတနံၤအီၤဒ်န့ၣ်နီၤ Donald Trump ဒ်န့ၣ် အဝဲတဲဝဲဒၣ်လၢအဝဲကနၢၤမ့ၢ်နီၤ. ဒီးလၢခံန့ၣ် လီၤဂာ်လၢအဝဲတနၢၤလၢၤဘၣ်န့ၣ် အဝဲတဲဒၣ်လၢ ပှၤဟ့ၣ်တၢ်ဖးသ့ၣ်န့ၣ်နီၤ တဲဝဲဒၣ် အကမၣ်အိၣ်နီၤ, အကမၣ်အိၣ်ဘျီဒ်န့ၣ်နီၤ ဒ်သိးလၢ Pennsylvania သ့ၣ်န့ၣ်နီၤ အဝဲ file ဝဲဒၣ် lawsuit မ့ၢ်နီၤ, ဒ်သိးတီထီၣ်ဝဲဒၣ်လၢ court လၢပှၤကဂံၢ်ကဒါက့ၤတၢ်ဖးမ့ၢ်နီၤ, ဒ်န့ၣ်သ့ၣ်နီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ပကကွၢ်စၢ်ဝဲမ့ၢ်နီၤ, ပကကွၢ်စၢ်ဝဲလၢဖဲအံၤနီၤ, 23 မံးနံး ယက update ကဒီး okay တဲဝဲဒၣ်လၢ okay အပူၤကွံာ်အမံးနံး 20 န့ၣ်နီၤ Pennsylvania governor နီၤ အဝဲန့ၣ် တဲဝဲဒၣ်လၢ Donald Trump အ lawsuit မ့ၢ်နီၤ, Donald Trump အဝဲန့ၣ်တီထီၣ်ဝဲဒၣ် ဒ်သိး lawsuit တၢ်လိာ်ကွီၢ်ကန့ၣ်မ့ၢ်နီၤ လၢ court န့ၣ်မ့ၢ်နီၤ, အတဲဒၣ်တမ့ၢ်တၢ်လၢအဘၣ်ဘၣ်မ့ၢ်နီၤ, တဲဒၣ် Pennsylvania is going to fight every single attempt to disfranchise voters and continue to administer a free and fair election နီၤ. အဝဲန့ၣ် Pennsylvania အဝဲန့ၣ် အ governor ဒ်န့ၣ် တဲဝဲဒၣ်လၢ ဒ်သိး ဘၣ်ဃးဝဲဒၣ်လၢ ပှၤကျဲးစၢး မၤ တံာ်တာ်ဝဲဒၣ်မ့ၢ်နီၤ, ပှၤဟ့ၣ်တၢ်ဖးသ့ၣ်တဖၣ်အံၤန့ၣ် အဝဲသ့ၣ်ကကျဲးစၢးဝဲန့ၣ် ကကျဲးစၢး ဒီးတြီဆၢမ့ၢ်နီၤ, ဒ်သိးပှၤကိးဂၤဒဲးလၢအဟ့ၣ်တၢ်ဖးန့ၣ် ကအိၣ်ဒီး free တၢ်သဘျ့မ့ၢ်နီၤ. အဃိသတးန့ၣ် ယတဆိကမိၣ်လၢပှၤဟ့ၣ်တၢ်ဖးန့ၣ် အဝဲန့ၣ် ပတဲတၢ်လဲၣ် အကမၣ် ကမူးကမၣ်အိၣ်ဘၣ်. ဘၣ်မနုၤဃိလဲၣ်နီၤ ကီၢ်ခိၣ် Donald Trump ဒီး Republican သ့ၣ်တဲဝဲဒၣ်လၢနီၤ ပှၤဟ့ၣ်တၢ်ဖးသ့ၣ်န့ၣ်နီၤ ပှၤလၢအတကြၢးဟ့ၣ်တၢ်ဖးသ့ၣ် လဲၤဟ့ၣ်တၢ်ဖးနီၤ, ပှၤလၢအတမ့ၢ်ဝဲဒၣ်ထံဖိကီၢ်ဖိသ့ၣ် လဲၤဟ့ၣ်တၢ်ဖး. ဘၣ်ဆၣ်ဒီးနဆိကမိၣ်နဟ့ၣ်ကသ့ဧါ. ဘၣ်မနုၤဃိလဲၣ် တၢ်တမံၤန့ၣ် တချုးနဟ့ၣ်တၢ်ဖးန့ၣ် နဘၣ် register ပာ်စၢၤမ့ၢ်ဧါနီၤ. ဒီးန register န့ၣ် နမံၤအိၣ်ဘၣ်စၢၤလီၤမ့ၢ်နီၤ. န register န့ၣ် လိၣ်ဘၣ်ဝဲဒၣ်မတၤလဲၣ် န driver license ဒီးန social သ့ၣ်မတၤသ့ၣ်မ့ၢ်ဧါ. အဃိသတးန့ၣ် နမ့ၢ်တကဲဝဲဒၣ် legal immigrant ဘၣ်, နမ့ၢ်တကဲဝဲဒၣ်ထံဖိကီၢ်ဖိဘၣ်, နမ့ၢ်တကဲ citizen ဘၣ်န့ၣ် မတၤက register နၤလဲၣ်, မတၤမးတ register နၤဘၣ်နီၤ. ဒီးအဂၤတမံၤန့ၣ်နီၤ အဝဲသ့ၣ်တဲဒၣ်လၢပှၤသံသ့ၣ်တဖၣ်ဟ့ၣ်တၢ်ဖး, ပှၤလၢအသံဟ့ၣ်တၢ်ဖးသ့လၢကျဲဖဲလဲၣ်. ဘၣ်မနုၤဃိလဲၣ်နီၤ ပှၤလၢအဟ့ၣ်တၢ်ဖးလၢ leader သ့ၣ်တဖၣ်နာ်က့ ပှၤဆှၢလီၤန့ၢ်အီၤ လၢအဝဲသ့ၣ်အမံၤ ဒီးအဝဲသ့ၣ်မၤပှဲၤဝဲ ဒီးကဘၣ် sign ဝဲဒီးဆှၢထီၣ်က့ၤဝဲ ဒီးပှၤထိၣ်ကွၢ်ဝဲဒၣ်အဝဲသ့ၣ်အ sign န့ၣ်နီၤ မ့ၢ်ကီးဒ်သိးအဝဲန့ၣ် အကစၢ် signature အနီၢ်ကီၢ်ဧါနီၤ, ပှၤထိၣ်တတြီၤကွၢ်ဝဲလီၤ. အဃိသတးန့ၣ် ပှၤမ့ၢ်သံတဂၤန့ၣ် မတၤကဖံးလီၤစၢၤအီၤလဲၣ်, မတၤက sign န့ၢ်အီၤလဲၣ်နီၤ. ပတဲတၢ်လဲၣ် တၢ်အုၣ်ကီၤတအိၣ်ဘၣ်မ့ၢ်နီၤ. ဒီးအဂၤတမံၤန့ၣ် အဝဲသ့ၣ်တဲဝဲဒၣ်လၢ ပှၤလံၣ်အီၣ်လီအီၣ်ဝဲဒၣ်တၢ်ဖးသ့ၣ်မတၤသ့ၣ်မ့ၢ်နီၤ. တၢ်ဖးန့ၣ် ပှၤလံၣ်အီၣ်လီအီၣ်တသ့ဘၣ်, နမ့ၢ်လဲၤဟ့ၣ်တၢ်ဖးန့ၣ် ပှၤသံကွၢ်နမံၤ ဒီးပှၤကွၢ်လီၤဝဲလီၤ. နမံၤမ့ၢ်အိၣ်ပာ်စၢၤမးန့ၣ် ပှၤဟ့ၣ်နၤလီၤမ့ၢ်နီၤ. ဒီးအဂၤတမံၤန့ၣ် ပှၤလၢ အတကဲဝဲဒၣ် legal immigrant ဒ်သိးပှၤလၢအတကဲ citizen သ့ၣ်တဖၣ်န့ၣ်နီၤ အလဲၤဟ့ၣ်တၢ်ဖးတဘူၣ်ဘၣ်, တၢ်ကန့ၣ်အလဲၤတဘူၣ်ဘၣ်, ဘၣ်မနုၤဃိလဲၣ် ယအိၣ်လၢအဝဲန့ၣ်တၢ်လီၢ်ဖဲအံၤန့ၣ်နီၤ, ပှၤ Mexico ဟဲလၢ Guatemala သ့ၣ် Honduras သ့ၣ်အိၣ်ဒီဒူၣ်နီၤ, အဝဲသ့ၣ်တဖၣ်န့ၣ်နီၤ အလံာ်လဲၢ်သ့ၣ်တအိၣ်ဘၣ်န့ၣ်နီၤ, ဒ်သိး ပှၤမ့ၢ်မၤကၠိဖိမိၢ်ပၢ်တၢ်အိၣ်ဖှိၣ်သ့ၣ်နီၤ, ပှၤမ့ၢ်မၤတၢ်အိၣ်ဖှိၣ်ယိယိဒၣ်လဲာ်လဲၤဝဲတဘူၣ်ဘၣ်နီၤ, ဘၣ်ယိၣ်လၢပှၤကသ့ၣ်ညါပှၤကဖီၣ်အီၤနီၤ, ဒ်သိးအဖိသ့ၣ်မတၤသ့ၣ် ပှၤဒိးန့ၢ်တၢ်ဂီၤန့ၣ် တအဲၣ်ဝဲဘၣ်မ့ၢ်နီၤ, အဃိသတးန့ၣ် အဝဲသ့ၣ် claim ဝဲဒၣ်လၢ vote အဝဲန့ၣ် fraud တခါအံၤန့ၣ်မ့ၢ်နီၤ အတဘၣ်ဘၣ်မ့ၢ်နီၤ, ဒီးပကကွၢ်စၢ်ဝဲဆူညါနီၤ အဝဲန့ၣ် ကဲဝဲဒၣ်တၢ်ကစီၣ်ခါအံၤန့ၣ် အဝဲ update မ့ၢ်နီၤ, အဃိသတးန့ၣ် ယကွၢ်တခီခီ ယဖးတခီခီန့ၣ် ကတံာ်တာ်စဲးဖိမ့ၢ်နီၤ, ဒီး မ့မ့ၢ်ဒၣ်လၢအပူၤကွံာ်တနၣ်ရံၣ်နီၤ Michigan န့ၣ်နီၤ အဝဲန့ၣ် ပှၤဂံၢ်ဝဲဒၣ်တၢ်ဖးန့ၣ် အိၣ်တ့ၢ်ဒံးဝဲဒၣ် 4% မ့ၢ်နီၤ, ဘၣ်ဆၣ်ဒီး ယဆိကမိၣ်ခဲအံၤန့ၣ် အဂံၢ်ဝဲဝံၤခဲလၢာ်လံနီၤ, ပကကွၢ်စၢ်ဝဲလၢအဝဲန့ၣ် ဟီၣ်ခိၣ်ဂီၤတစဲးဖိမ့ၢ်နီၤ, ဟီၣ်ခိၣ်ဂီၤတစဲးဖိလၢအဝဲန့ၣ် okay, sorry ပှၤကိးယၤအဝဲန့ၣ် video လၢ Instagram ဝဲန့ၣ် ယ phone ဟးလီၤပံာ်မ့ၢ်နီၤ, sorry ခဲအံၤန့ၣ် ယကပျးန့ၢ်သုအဝဲန့ၣ် map ဘၣ်ဃးဝဲဒၣ်လၢ ကီၢ်စဲၣ်ဖဲလဲၣ်ဘ့ၣ်န့ၣ် ကဲဝဲဒၣ် Republican လဲၣ် ဒီးကီၢ်စဲၣ်ဖဲလဲၣ်ဘ့ၣ်န့ၣ် အကဲဝဲဒၣ် Democrat လဲၣ်မ့ၢ်နီၤ, အဃိသတးန့ၣ် ခိးကွၢ်စဲးဖိမ့ၢ်နီၤ, just a moment, okay, okay, so နကွၢ်လၢအံၤနီၤ, ခဲအံၤန့ၣ် နကထံၣ်ဝဲဒၣ်ကီၢ်အမဲရကၤဟီၣ်ခိၣ်ဂီၤမ့ၢ်ဧါနီၤ, ဒီးနကွၢ်ဝဲဒၣ် အါတက့ၢ်နီၤ, Did you vote for Joe Biden? Okay, seem like he's gonna win, so good for you. ဒီးနကွၢ်စၢ်ဝဲနီၤ အဝဲန့ၣ် ဟီၣ်ခိၣ်ဂီၤမ့ၢ်ဘၣ် ကီၢ်စဲၣ်သ့ၣ်တဖၣ်အံၤ နကထံၣ်ဘၣ်ဝဲဒၣ်လၢအဂီၤန့ၣ်အိၣ်အါမးနီၤ, တဖၣ်အံၤန့ၣ် အဂီၤလဲၣ်လဲၣ်လီၤ. စံးတၢ်န့ၣ်နီၤ state သ့ၣ်တဖၣ်န့ၣ် ဟ့ၣ်တၢ်ဖးလၢအဝဲန့ၣ် Republican လဲၣ်လဲၣ်လီၤ. ဘၣ်ဆၣ်ဒီးနီၤ state စှၤဘ့ၣ်န့ၣ်နီၤ ဟ့ၣ်ဝဲဒၣ်လၢအဝဲန့ၣ် Democrat မ့ၢ်နီၤ, အကဲဒၣ် Democrat state နီၤ. ဒီးအဝဲန့ၣ် ပကကွၢ်စၢ်ဝဲမ့ၢ်နီၤ, this is Washington နီၤ, Washington န့ၣ်နီၤ Joe Biden န့ၢ်ဝဲဒၣ်တၢ်ဖးန့ၣ် အါဒိၣ်န့ၢ်ဒံး Donald Trump တဝးဃၣ်ဃၣ်ညါနီၤ, အဝဲန့ၢ်ဝဲဒၣ်စံးလဲၣ် ခံကကွဲၢ်နီၤ, ခံကကွဲၢ်ဘျဲၣ်, Donald Trump န့ၢ်ဝဲဒၣ်တကကွဲၢ်ဘျဲၣ်မ့ၢ်နီၤ. Can you see this? Sorry. Okay. Donald Trump န့ၢ်ဝဲဒၣ်တကကွဲၢ်ဘျဲၣ်နီၤ, နမ့ၢ်ကွၢ်လၢ percent န့ၣ် 60.8% နီၤ, ဒီး Donald Trump န့ၣ် 36.8% နီၤ. ဒီးဖဲဖဲအံၤန့ၣ် Washington န့ၣ် အဝဲဟ့ၣ်လီၤဝဲဒၣ် Electoral College vote လၢအဝဲန့ၣ် Joe Biden မ့ၢ်နီၤ, Joe Biden န့ၢ်ဘၣ်ဒၣ် တၢ်ဖးဖဲအံၤန့ၣ် 12 နီၤ, အဝဲန့ၣ် Washington, so who live in Washington? ဒီးအဝဲန့ၣ် အဝဲအံၤန့ၣ်ကဲဒၣ် Oregon နီၤ, Oregon န့ၣ် Joe Biden န့ၢ်ဘၣ်ဒၣ်တၢ်ဖး oh my god အဝဲန့ၣ် တကကွဲၢ်ဘျဲၣ်ညါနီၤ, ဒီး Donald Trump န့ၢ်ဘၣ်ဒၣ်တၢ်ဖးန့ၣ် ဃိးကလီၢ်ဘျဲၣ်လီၤနီၤ, လၢအဝဲန့ၣ် Oregon ဖဲန့ၣ်, ဒီး Oregon အဝဲန့ၣ် Electoral College vote န့ၣ် လဲၤဝဲဒၣ်လၢ Joe Biden အအိၣ်နီၤ, လဲၤဝဲဒၣ်လၢ Joe Biden အအိၣ်နီၤ, နွံခါနီၤ. ဒီးနကွၢ်စၢ်ဝဲမုၢ်ကၢၢ်န့ၣ် Washington န့ၣ် Electoral College vote န့ၣ် 12 နီၤ, ဒီး Oregon န့ၣ် Electoral College vote န့ၣ် နွံခါနီၤ. The differences between state population နီၤ, အဝဲန့ၣ် စံးတၢ်န့ၣ် Washington population န့ၣ် အိၣ်အါဒိၣ်န့ၢ်ဒံး Oregon မ့ၢ်နီၤ. ဘျီဒ်န့ၣ် okay, California နီၤ, California အရ့ဒိၣ်ဒိၣ်မးနီၤ. ဘၣ်မနုၤဃိလဲၣ် ယဆိကမိၣ်မ့ၢ်နီၤ, Joe Biden မ့ၢ်ရှုံးဘၣ်ဖု California န့ၣ် ဘၣ်သ့ၣ်သ့ၣ် အဝဲကအိၣ်လၢအဝဲန့ၣ် Donald Trump အလီၢ်ခံ ဘၣ်ဆၣ်ဒီးဂ့ၤကလၤလၢအဝဲနုာ်ဝဲမ့ၢ်နီၤ. ဘၣ်မနုၤဃိလဲၣ်နီၤ, လၢ California န့ၣ် အဝဲန့ၢ်ဘၣ်ဝဲဒၣ် တၢ်ဖးန့ၣ် နွံကကွဲၢ်ဘျဲၣ်, ဒီး Donald Trump န့ၢ်ဘၣ်ဝဲဒၣ်သၢကကွဲၢ်ဘျဲၣ်နီၤ. အဝဲန့ၢ်ဘၣ်ဝဲဒၣ် 65.2% ညါမ့ၢ်နီၤ. ဒီး California န့ၣ် အ population အါမ့ၢ်နီၤ, အဃိသတးန့ၣ် Electoral College vote န့ၣ် 55 ခါညါမ့ၢ်နီၤ. အဝဲန့ၣ် Joe Biden န့ၢ်ဘၣ်ဝဲဒၣ်ခဲလၢာ်မ့ၢ်နီၤ. Okay, next, okay, let's see the red state နီၤ. Montana နီၤ, Montana န့ၣ် Donald Trump နုာ်ဝဲဒၣ် သၢကလီၢ်, န့ၢ်ဘၣ်ဝဲဒၣ်တၢ်ဖးန့ၣ်သၢကလီၢ်ဘျဲၣ်နီၤ, ဒီး Joe Biden န့ၢ်ဘၣ်ဝဲဒၣ်ခံကလီၢ်ဘျဲၣ်နီၤ, ကွၢ်ဝဲဒၣ်ဒီကလီၢ်ညါနီၤ. ဒီးခီဖျိလၢ Donald Trump နုာ်ဝဲဒၣ် state ဝဲန့ၣ်အဃိန့ၣ်နီၤ, state ဝဲန့ၣ် Electoral College vote န့ၣ် လဲၤဝဲဒၣ်လၢ Donald Trump အအိၣ်နီၤ, သၢခါမ့ၢ်နီၤ. အဃိသတးန့ၣ် ခီဖျိလၢကီၢ်စဲၣ်န့ၣ်ဆံးမ့ၢ်နီၤ, population န့ၣ်စှၤအဃိသတးန့ၣ် Electoral College vote န့ၣ် အိၣ်စှၤမ့ၢ်နီၤ. Okay, next, Idaho နီၤ, Idaho န့ၣ်နီၤ Electoral College vote န့ၣ် အိၣ်ဝဲဒၣ်လွံၢ်ခါနီၤ. ဖဲအံၤန့ၣ် Donald Trump နုာ်ဝဲဒၣ် Idaho န့ၣ် ယဲၢ်ကလီၢ်ဘျဲၣ်နီၤ, Joe Biden န့ၣ် ခံကလီၢ်ဘျဲၣ်နီၤ. ဘျီဒ်န့ၣ် ခီဖျိလၢ Donald Trump နုာ်အဃိန့ၣ်နီၤ Electoral College vote န့ၣ် လဲၤဝဲဒၣ်လၢ Donald Trump လွံၢ်ခါမ့ၢ်နီၤ. ဒီး Utah နီၤ, Utah, seem like Biden gonna win, that's what I think. ဒီး Utah န့ၣ်, Utah န့ၣ် Donald Trump နုာ်စ့ၢ်ကီးလီၤနီၤ. Utah ဟ့ၣ်ဝဲဒၣ်တၢ်ဖးလၢ Donald Trump န့ၣ် ဃု 600,000,000ဘျဲၣ်နီၤ, ဒီး Joe Biden န့ၢ်ဘၣ်ဝဲဒၣ် 400,000ဘျဲၣ်, ဒီးခီဖျိလၢ Donald Trump နၢၤဝဲအဃိန့ၣ်နီၤ Electoral College vote န့ၣ် လဲၤဝဲဒၣ်လၢ Donald Trump ဃုခါနီၤ. ဒီး Wyoming, Wyoming န့ၣ်နီၤ Donald Trump နၢၤစ့ၢ်ကီး ဒီးန့ၢ်ဘၣ်ဝဲဒၣ် Electoral College vote န့ၣ် သၢခါနီၤ. North Dakota, Donald Trump နၢၤစ့ၢ်ကီး န့ၢ်ဘၣ်ဝဲဒၣ် Electoral College vote န့ၣ် သၢခါနီၤ. ဒီး South Dakota စ့ၢ်ကီး အဝဲနၢၤဝဲနီၤ ကဲဝဲဒၣ် Republican state လဲလဲလီၤတၢ်ဒုးန့ၣ် Donald Trump န့ၢ်ဘၣ်ဝဲဒၣ် Electoral College vote န့ၣ် သၢခါ. မ့ၢ်ဝံၤန့ၣ် Nebraska နီၤ, Nebraska စ့ၢ်ကီးနီၤ Donald Trump န့ၢ်ဘၣ်ဝဲဒၣ် Electoral College vote န့ၣ် လွံၢ်ခါ, Joe Biden န့ၢ်ဘၣ်ဝဲဒၣ်တခါမ့ၢ်နီၤ. ဒီး ပကွၢ်စၢ်ဝဲလၢ Nevada နီၤ, Nevada န့ၣ် အဝဲသ့ၣ်တဟ့ၣ်လီၤဒံးဝဲဒၣ် အဝဲန့ၣ် Electoral College vote ဒံးဘၣ်နီၤ. ဘၣ်ဆၣ်ဒီးလီၤဂာ်ဝဲဒၣ်လၢ Joe Biden လဲၤလၢညါလၢ Nevada ဖဲန့ၣ်နီၤ. အဃိသတးန့ၣ် အဝဲမ့ၢ်နၢၤန့ၣ် အဝဲကန့ၢ်ဘၣ်ဝဲဒၣ် Electoral College vote ဖဲအံၤန့ၣ် ဃုခါမ့ၢ်နီၤ. အဃိသတးန့ၣ် vote လၢအတဟ့ၣ်ဘၣ်ဒံးဘၣ်န့ၣ် အိၣ်ဝဲဒၣ် Nevada တခါ, ဒီး Arizona နာ်က့ တဟ့ၣ်လီၤဝဲဒၣ်တၢ်ဖးဒံးဘၣ်မ့ၢ်နီၤ. ယဆိကမိၣ်တၢ်ဟ့ၣ်လီၤလံနီၤ, တဟ့ၣ်လီၤဒံးဝဲဘၣ်. အဝဲန့ၣ် Joe Biden နၢၤဝဲဒၣ် Arizona နီၤ, ဒီး ဘၣ်သ့ၣ်သ့ၣ်ကန့ၢ်ဘၣ်ဝဲဒၣ်တၢ်ဖးဖဲအံၤအခါ 10 ဧါ တသ့ၣ်ညါဘၣ်, မ့တမ့ၢ်ခွံခါနီၤ, အတၢ်ကတၢၢ်ဖဲန့ၣ် ဘၣ်မနုၤဃိလဲၣ် အဝဲနၢၤဝဲဒၣ် 51% နီၤ, ဒီး Donald Trump နၢၤဝဲဒၣ် 41%, ဒီးအဝဲအံၤန့ၣ်မ့ၢ်ဝဲဒၣ်အဆိကတၢၢ်တဘျီလၢအဝဲန့ၣ် Democrat candidate နီၤ န့ၢ်ဘၣ်ဝဲဒၣ်တၢ်ဖးအါကတၢၢ်လၢအဝဲန့ၣ် Arizona မ့ၢ်နီၤ. ဒီး next New Mexico နီၤ, New Mexico န့ၣ် Joe Biden နၢၤဝဲနီၤ 400,000ဘျဲၣ်နီၤ, Donald Trump န့ၢ်ဘၣ်စ့ၢ်ကီး 400,000 နီၤ, ဘူးလိာ်သးဃၣ်ဃၣ်လီၤနီၤ. ဒီး Joe Biden န့ၢ်ဘၣ်ဝဲဒၣ် Electoral College vote လၢအဝဲန့ၣ် New Mexico န့ၣ် ယဲၢ်ခါမ့ၢ်နီၤ. Okay, Texas, Texas is the ultimate red state နီၤ. အဝဲန့ၣ် Texas န့ၣ် ထီဘိန့ၣ် အဝဲသ့ၣ်ကဲဝဲဒၣ် Republican လီၤမ့ၢ်နီၤ. ဒီးအဝဲန့ၣ် Donald Trump နၢၤဝဲဒၣ်နီၤ 5,900,000ဘျဲၣ်နီၤ, တၢ်ဖးန့ၣ်နီၤ လၢ Texas န့ၣ် Donald Trump န့ၢ်ဘၣ်ဝဲဒၣ် 5,800,000ဘျဲၣ်နီၤ, Joe Biden န့ၢ်ဘၣ်ဝဲဒၣ် 5,100,000ဘျဲၣ်နီၤ. ဘူးကအိၣ်ဝဲဒၣ် တဝးဒ်တအိၣ်ဘၣ်နာ်က့ ဘူးထီၣ်ဃၣ်ဃၣ်ညါနီၤ. နမ့ၢ်ကွၢ်ဝဲဒၣ်လၢ percent န့ၣ် Donald Trump န့ၢ်ဘၣ်ဝဲဒၣ်တၢ်ဖးန့ၣ် 52.2%, Joe Biden န့ၢ်ဘၣ်ဝဲဒၣ် 46.3 နီၤ. ဘၣ်ဆၣ်ဒီးခီဖျိလၢ Donald Trump နၢၤအဃိန့ၣ် အဝဲန့ၢ်ဘၣ်ဝဲဒၣ် Texas Electoral College vote 38 ခါမ့ၢ်နီၤ. ဒီး Colorado, hello Colorado နီၤ, ယသ့ၣ်ညါဝဲဒၣ်သကိးလၢ Colorado လၢအဟ့ၣ်တၢ်ဖးလၢ Donald Trump အိၣ်အါမးနီၤ. အဃိသတးန့ၣ် ဘၣ်ဆၣ်ဒီး Colorado န့ၣ် Donald Trump န့ၢ်ဘၣ်ဝဲဒၣ်တၢ်ဖးန့ၣ်နီၤ 1,200,000ဘျဲၣ်, Joe Biden န့ၢ်ဘၣ်ဝဲဒၣ် 1,600,000ဘျဲၣ်နီၤ. ဒီးအဝဲန့ၢ်ဘၣ်ဝဲဒၣ် အဝဲန့ၣ် Electoral College vote လၢ Colorado ဖဲန့ၣ်န့ၣ် ခွံခါမ့ၢ်နီၤ. Nebraska ဝံၤလံ Kansas နီၤ, တၢ်လီၢ်လၢအဝဲန့ၣ် Midwest မ့ၢ်နီၤ, တၢ်လီၢ်ခၢၣ်သးတတီၤန့ၣ် အါတက့ၢ်ကဲဒၣ် Republican မ့ၢ်နီၤ. Kansas န့ၣ်နီၤ အဝဲန့ၣ် Donald Trump နၢၤစ့ၢ်ကီး ဒီးအဝဲဒိးန့ၢ်ဘၣ်ဝဲဒၣ် Electoral College vote န့ၣ် ဃုခါဖဲန့ၣ်မ့ၢ်နီၤ. အဝဲန့ၢ်ဘၣ်ဝဲဒၣ်တၢ်ဖးန့ၣ်နီၤ 7,000,000ဘျဲၣ်ညါနီၤ. မ့မ့ၢ် Joe Biden န့ၣ် န့ၢ်ဘၣ်ဝဲဒၣ် 5,000,000ဘျဲၣ်လၢ Kansas မ့ၢ်နီၤ. ဒီး Oklahoma နီၤ, Oklahoma န့ၣ် Donald Trump နၢၤစ့ၢ်ကီးဝဲဒၣ်နီၤ. Okay, just wait a moment, we got to Wisconsin, okay? Oklahoma န့ၣ် Donald Trump န့ၢ်ဘၣ်ဝဲဒၣ် 1,900,000ဘျဲၣ်ညါနီၤ, Joe Biden န့ၢ်ဘၣ်လီၤ 5,000,000ဘျဲၣ်လီၤ. အဃိသတးန့ၣ် အဝဲန့ၣ် Oklahoma န့ၣ် ဆီၣ်ထွဲဒၣ် Trump န့ၣ် အါကတၢၢ်လီၤ ဆိကမိၣ်နီၤ. ဒီး Donald Trump န့ၢ်ဘၣ်ဝဲဒၣ် Electoral College vote ဖဲန့ၣ် နွံခါမ့ၢ်နီၤ. ဒီး Minnesota နီၤ, Minnesota န့ၣ်နီၤ ယအိၣ် state နီၤ, Minnesota ဖဲအံၤန့ၣ်နီၤ Joe Biden န့ၢ်ဘၣ်ဝဲဒၣ်တၢ်ဖးန့ၣ် 1,600,000ဘျဲၣ်နီၤ, Donald Trump န့ၢ်ဘၣ်ဝဲဒၣ် 1,400,000ဘျဲၣ်, ဒီးခီဖျိလၢအဝဲန့ၣ် Joe Biden နၢၤအဃိန့ၣ် အဝဲန့ၢ်ဘၣ်ဝဲဒၣ် Electoral College vote အခါ 10 လၢ Minnesota မ့ၢ်နီၤ. ဒီး let's see, okay, နကွၢ်စၢ်ဝဲ Minnesota နီၤ နကထံၣ်ဘၣ်ဝဲဒၣ်, okay, နကထံၣ်ဘၣ်ဝဲဒၣ်အဂီၤဂီၤဒီဒူၣ်မ့ၢ်ဧါနီၤ, ဒီးအလါအဘျုးန့ၣ်အိၣ်တစဲးလီၤ. အဂီၤဂီၤသ့ၣ်တဖၣ်န့ၣ်နီၤ အကဲဝဲဒၣ် လီၢ်ကဝီၤလၢအဟ့ၣ်တၢ်ဖးလၢ Donald Trump လီၤ. အဃိသတးန့ၣ် နကထံၣ်ဘၣ်ဒၣ်လၢ Minnesota အအိၣ်န့ၣ် ပှၤ support ဝဲဒၣ် Donald Trump ဒီဒူၣ်နီၤ. အဒိယၤယအိၣ်လၢဖဲအံၤနီၤ ယအိၣ်န့ၣ် အကဲဝဲဒၣ် Lyon County နီၤ, Lyon County န့ၣ်နီၤ ပှၤ 7,000ဘျဲၣ်နီၤ, သဝီဖဲအံၤန့ၣ် ပှၤအိၣ်ဝဲဒၣ် 100,000ဘျဲၣ်လီၤ. ပှၤ 7,000ဘျဲၣ်န့ၣ် ဟ့ၣ်ဝဲဒၣ်တၢ်ဖးလၢအဝဲန့ၣ် Donald Trump နီၤ, 4,000ဘျဲၣ်န့ၣ် ဟ့ၣ်ဝဲဒၣ်လၢ Joe Biden မ့ၢ်နီၤ. အဃိသတးန့ၣ် ဘၣ်မနုၤအဃိလၢပှၤဟ့ၣ်လၢ Donald Trump ဒီဒူၣ်ညါဒီး အဝဲန့ၣ် Democrat နီၤ န့ၢ်ဘၣ်တၢ်ဖးအါဒ်လဲၣ်နီၤ. ဘၣ်မနုၤဃိလဲၣ် လီၢ်ကဝီၤလၢဖဲအံၤန့ၣ် population အိၣ်အါမ့ၢ်နီၤ. Saint Paul, Minneapolis, Duluth တၢ်လီၢ်သ့ၣ်တဖၣ်အံၤန့ၣ်နီၤ Rochester အကဲဒၣ်ဝ့ၢ်ဖးဒိၣ်မ့ၢ်နီၤ. အဃိသတးန့ၣ် တၢ်ဒုးအံၤန့ၣ် အကဲဒၣ်ခိခိၣ်နီၤ အါတက့ၢ်န့ၣ် သဝီဆံဝ့ၢ်ဆံသ့ၣ်တဖၣ်န့ၣ်နီၤ အ support ဝဲဒၣ် Donald Trump လီၤ. ဘၣ်ဆၣ်ဒီးခီဖျိလၢဝ့ၢ်ဒိၣ်လၢပှၤအိၣ်လၢအကကွဲၢ်သ့ၣ်တဖၣ်န့ၣ် support ဝဲဒၣ် Joe Biden အဃိန့ၣ်နီၤ အကဲထီၣ်ဝဲဒၣ် blue state မ့ၢ်နီၤ. Okay, okay, Iowa, Iowa န့ၣ် အကဲဝဲဒၣ် Donald Trump အ state စ့ၢ်ကီးလီၤနီၤ. Iowa န့ၣ် Donald Trump နၢၤနီၤ အဝဲန့ၢ်ဘၣ်ဝဲဒၣ်တၢ်ဖးဖဲန့ၣ် electoral college vote န့ၣ် ဃုခါမ့ၢ်နီၤ. မ့မ့ၢ်ဝဲဒၣ်လၢ popular vote န့ၣ် အဝဲန့ၢ်ဘၣ်ဒၣ် 80000 ဘျဲၣ်, ဒီး Joe Biden န့ၢ်ဘၣ်ဒၣ် 70000 ဘျဲၣ်နီၤ. ဒီး Missouri န့ၣ် Donald Trump နၢၤစ့ၢ်ကီးနီၤ အဝဲဒိးန့ၢ်ဘၣ် electoral college vote ဖဲန့ၣ် အခါ 10 နီၤ. Popular vote န့ၣ် 10000 ဘျဲၣ်, ဒီး Joe Biden န့ၢ်ဘၣ် popular vote 10000 ဘျဲၣ်စ့ၢ်ကီးနီၤ 17000 လၢအဝဲန့ၣ် Donald Trump န့ၢ်ဘၣ်ဝဲအါဒိၣ်စဲးမ့ၢ်နီၤ. Arkansas နီၤ Arkansas စ့ၢ်ကီးနီၤ Donald Trump နၢၤဝဲနီၤ အဝဲန့ၢ်ဘၣ်ဝဲဒၣ် electoral college vote ဖဲန့ၣ်ဃုခါနီၤ. Louisiana စ့ၢ်ကီး Donald Trump န့ၢ်ဘၣ်ဝဲဒၣ်တၢ်ဖးဖဲန့ၣ်နီၤ အဝဲနၢၤဝဲဒၣ် 58.5 မျးကယၤနီၤ Joe Biden န့ၣ် 39.8 မျးကယၤလီၤ. အဃိသတးန့ၣ် အဝဲန့ၢ်ဘၣ်ဝဲဒၣ် electoral college vote န့ၣ် ဃိးခါဖဲန့ၣ်မ့ၢ်နီၤ. Okay, Mississippi နီၤ Mississippi စ့ၢ်ကီး Donald Trump နၢၤဝဲနီၤ ဒီးအဝဲဒိးန့ၢ်ဘၣ်ဝဲဒၣ် electoral college vote ဖဲန့ၣ်ဃုခါနီၤ. Alabama စ့ၢ်ကီး အဝဲဒိးန့ၢ်ဘၣ်ဝဲဒၣ်ခွံခါနီၤ. ဒီး Florida န့ၣ်နီၤ အဝဲဒိးန့ၢ်ဘၣ်ဒၣ် 29 ခါနီၤ. Florida န့ၣ် population အါမ့ၢ်နီၤ. Okay, Georgia န့ၣ်နီၤ တဟ့ၣ်ဝဲဒၣ် electoral college vote ဒံးဘၣ်. ဘၣ်ဆၣ်ဒီးလီၤဂာ်လၢ Donald Trump ကန့ၢ်ဘၣ်ဝဲဒၣ် electoral college vote 16 ခါဖဲအံၤလၢ Georgia နီၤ. အဝဲန့ၢ်ဘၣ်ဝဲဒၣ်တၢ်ဖးန့ၣ် 50 မျးကယၤ, Joe Biden န့ၢ်ဘၣ်ဝဲဒၣ် 48.8 မျးကယၤနီၤ ဘူးလိာ်သးမ့ၢ်နီၤ. ဘၣ်သ့ၣ်သ့ၣ် Joe Biden ကန့ၢ်ဘၣ် electoral college vote န့ၣ် တခါသ့ၣ်ညါဘၣ်. South Carolina, South Carolina စ့ၢ်ကီးနီၤ Donald Trump နၢၤဝဲနီၤ red state မ့ၢ်နီၤ အဝဲဒိးန့ၢ်ဘၣ်ဒၣ် electoral college vote န့ၣ် ခွံခါနီၤ. ဒီးအဝဲနၢၤဝဲဒၣ် 55.6% နီၤ 42.9% န့ၣ် လဲၤဝဲဒၣ်လၢ Joe Biden အိၣ်နီၤ. ဒီးအဝဲအံၤန့ၣ် Kentucky စ့ၢ်ကီး Donald Trump နၢၤဝဲနီၤ အဝဲန့ၢ်ဘၣ်ဒၣ်တၢ်ဖးဖဲန့ၣ် 10000 ဘျဲၣ်နီၤ. ဒီး Joe Biden န့ၢ်ဘၣ်လီၤ 70000 ဘျဲၣ်လီၤ. ဒီးအဝဲန့ၣ် Donald Trump န့ၢ်ဘၣ်ဝဲဒၣ်တၢ်ဖးန့ၣ် ဃိးခါဖဲန့ၣ်မ့ၢ်နီၤ electoral college vote နီၤ. Indiana စ့ၢ်ကီးနီၤ Donald Trump နၢၤဝဲနီၤ. မ့မ့ၢ်လၢ Illinois န့ၣ် Joe Biden နၢၤဝဲ အဝဲန့ၢ်ဘၣ်ဝဲဒၣ် electoral college vote န့ၣ် 20 ဖဲန့ၣ်မ့ၢ်နီၤ. Wisconsin နီၤ Wisconsin န့ၣ် Wisconsin န့ၣ် ဘူးကအိၣ်ဝဲဒၣ် half half မ့ၢ်နီၤ 50-50 နီၤ အကဲဝဲဒၣ် Joe Biden န့ၢ်ဝဲဒၣ်တၢ်ဖးန့ၣ် 16000 ဘျဲၣ်. ဒ်န့ၣ်အသိး Donald Trump န့ၢ်ဘၣ်စ့ၢ်ကီးတၢ်ဖးန့ၣ် 16000 ဘျဲၣ် အကွၢ်ဝဲဒၣ် 1% လီၤမ့ၢ်နီၤ. Joe Biden န့ၢ်ဘၣ်ဒၣ် 49.4%, ဒီး Donald Trump န့ၢ်ဘၣ်ဝဲဒၣ် 48.8 မျးကယၤမ့ၢ်နီၤ. ဒီး Wisconsin တဟ့ၣ်လီၤဝဲဒၣ်တၢ်ဖးဒံးဘၣ်နီၤ. နာ်က့ဘၣ်သ့ၣ်သ့ၣ်ကလဲၤဝဲဒၣ်လၢ Joe Biden အိၣ်မ့ၢ်နီၤ Wisconsin တၢ်ဖးန့ၣ်နီၤ. Indiana နီၤ အဝဲန့ၣ် Donald Trump နၢၤဝဲ Kentucky, Ohio, အဝဲန့ၣ် West Virginia, Pennsylvania, New York သ့ၣ်န့ၣ် Michigan န့ၣ် အကဲဝဲဒၣ် Michigan န့ၣ် Joe Biden န့ၢ်ဘၣ်တၢ်ဖးမ့ၢ်နီၤ Joe Biden နၢၤ Pennsylvania, New York စ့ၢ်ကီး Joe Biden နၢၤ န့ၢ်ဘၣ်ဝဲဒၣ်တၢ်ဖးဖဲန့ၣ် 29 ခါ Vermont န့ၢ်ဘၣ်ဝဲဒၣ်တၢ်ဖးသၢခါနီၤ Vermont န့ၣ် ဆံးဆံးဖိလီၤမ့ၢ်နီၤ. New Hampshire န့ၣ် အဝဲန့ၢ်ဘၣ်တၢ်ဖးလွံၢ်ခါ Connecticut န့ၣ်နွံခါ, Maine န့ၣ်သၢခါ, Donald Trump န့ၢ်ဘၣ်လၢ Maine န့ၣ်တခါမ့ၢ်နီၤ. အဃိသတးန့ၣ် okay, Hawaii, Hawaii န့ၣ် Joe Biden န့ၢ်ဘၣ်ဝဲဒၣ် Electoral College vote န့ၣ်လွံၢ်ခါမ့ၢ်နီၤ. Alaska န့ၣ် Donald Trump နၢၤမ့ၢ်နီၤ. ဘၣ်ဆၣ်ဒီးတဟ့ၣ်လီၤဒံးဝဲဒၣ်အဝဲန့ၣ် Electoral College vote ဘၣ်, အဝဲန့ၣ် ဘၣ်သ့ၣ်သ့ၣ်ကလဲၤလၢ Donald Trump န့ၣ်လီၤတံၢ်လံမ့ၢ်နီၤ. အဃိသတးန့ၣ် နကွၢ်စၢ်ဝဲနီၤ ဟီၣ်ခိၣ်ဂီၤန့ၣ် ဘၣ်မနုၤဃိလၢ Donald Trump န့ၢ်ဘၣ်ဝဲဒၣ် နၢၤဝဲဒၣ် state တဘျုးဘ့ၣ်, ဘၣ်ဆၣ်ဒီးဘၣ်မနုၤဃိလၢအန့ၢ်ဘၣ်ဝဲဒၣ်တၢ်ဖးနီၣ်ဂံၢ်စှၤ, ဒီးဘၣ်မနုၤဃိလၢအန့ၢ်ဘၣ်ဝဲဒၣ် Electoral College vote စှၤလဲၣ်နီၤ. ပကတဲဘၣ်ဃးတခါန့ၣ် okay, let me put it back. Okay, okay, အကဲဝဲဒၣ်ကဲအံၤနီၤ state လၢ Donald Trump နၢၤဝဲသ့ၣ်တဖၣ်န့ၣ် အကဲဝဲဒၣ် Midwest မ့ၢ်နီၤ, အကဲဝဲဒၣ်အိၣ်ဝဲဒၣ်လၢ အမဲရကၤမုၢ်နုာ်တၢ်ခၢၣ်သး ဒီးကီၢ်စဲၣ်သ့ၣ်တဖၣ်န့ၣ်နီၤ အဆံးဒီး population စှၤမ့ၢ်နီၤ. အဃိသတးန့ၣ် အဝဲနၢၤဝဲဒၣ်ကီၢ်စဲၣ်တဘျုးဘ့ၣ် ဘၣ်ဆၣ်ဒီးအဝဲန့ၢ်ဘၣ်ဝဲဒၣ် Electoral College vote န့ၣ် စှၤက့ၤ, ဒီး population လၢပှၤ vote န့ၣ် စှၤက့ၤ. အဒိဒ်သိးမုၢ်ကယပျးန့ၢ်သုလၢ Minnesota န့ၣ်နီၤ အကဲဒၣ် blue နီၤ blue state နီၤ. ဘၣ်ဆၣ်ဒီးနကွၢ်လၢ Minnesota အပူၤန့ၣ်နီၤ တၢ်လီၢ်အဃါဃၢၤခဲလၢာ်န့ၣ် ဟ့ၣ်တၢ်ဖးလၢအဝဲန့ၣ် Donald Trump လီၤနီၤ. ဒ်သိးယအိၣ်ဝ့ၢ်န့ၣ်နီၤ ဟ့ၣ်တၢ်ဖးလၢ Donald Trump လီၤ. ဘၣ်ဆၣ်ဒီး white နီၤ အဝဲန့ၣ်ဘၣ်ဒၣ်တၢ်ဖးအါကတၢၢ်လဲၣ်နီၤ. ဒ်သိး Saint Paul, Minneapolis, Duluth အကဲဒၣ်ဝ့ၢ်ဖးဒိၣ်နီၤ metropolitan ဝ့ၢ်ဖးဒိၣ်လၢအဝဲဒၣ် population လၢအကကွဲၢ်မ့ၢ်နီၤ ပှၤတဖၣ်န့ၣ် vote ဝဲဒၣ် Joe Biden အဃိသတးန့ၣ် state န့ၣ်ကဲထီၣ်ဒၣ် blue မ့ၢ်နီၤ. ဒီး okay အဝဲန့ၣ် ခဲခဲအံၤန့ၣ် Joe Biden န့ၣ် ကကွၢ်စးလၢဝဲကဲနီၤ ကပျးန့ၢ်သု oh my god, he's so close နီၤ ကပျးန့ၢ်သုကဲ okay အဝဲအံၤနကွၢ်ဒၣ် Joe Biden နီၤ န့ၢ်ဘၣ်ဒၣ် 264 မ့ၢ်ဧါနီၤ. ဒီးအဝဲန့ၣ် popular vote န့ၣ် 71 ကကွဲၢ်ဘျဲၣ်မ့ၢ်ဧါ 50.24 percent နီၤ. ဒီး Donald Trump န့ၣ် န့ၢ်ဘၣ်ဒၣ် 214 မ့ၢ်နီၤ. ဒီး popular vote န့ၣ် န့ၢ်ဘၣ်ဒၣ် 68 ကကွဲၢ်နီၤ 48.13 မျးကယၤမ့ၢ်နီၤ. အဃိသတးန့ၣ် Donald Trump ဒီးအဝဲန့ၣ် Joe Biden နီၤ အဝဲနီၣ်ဂံၢ်တခါအံၤကွၢ်လိာ်သးဖးဒိၣ်ညါမ့ၢ်နီၤ. Oh, okay. Let me fix it. Like this, like this. Okay. ဒီးအဝဲန့ၣ် မတၤကနၢၤလဲၣ်နီၤ, မတၤကနၢၤလဲၣ်နီၤ, ဒ်သိးယတဲပျးသုမုၢ်က ယတဲပျးသုလၢအပူၤကွံာ်လီၤ. ပှၤလၢအဒိးန့ၢ်ဘၣ်ဝဲဒၣ် electoral vote အါကတၢၢ်တဂၤန့ၣ် အကနၢၤဝဲလီၤ. အဃိသတးန့ၣ် Joe Biden န့ၢ်ဘၣ်ဝဲဒၣ် 264 နီၤ, ဒီး Donald Trump န့ၢ်ဘၣ်ဝဲဒၣ် 214, ဒီး state လၢအတဟ့ၣ်ဘၣ်ဒံးဘၣ်န့ၣ် အိၣ်တ့ၢ်ဝဲဒၣ်ပှဲၤဘ့ၣ်လဲၣ်, အိၣ်တ့ၢ်ဝဲဒၣ် အိၣ်တ့ၢ်ဒၣ်မုၢ်ကလၢဖဲဖဲအံၤ Alaska နီၤ. Donald Trump ကန့ၢ်ဘၣ်ဒၣ်လၢ Alaska သၢခါန့ၣ် ကကဲထီၣ်ဝဲဒၣ်ထံၣ်အါလဲၣ်, 217 မ့ၢ်ဧါနီၤ, အဝဲအတၢ်အိၣ်ဘၣ်စၢၤ 214 မ့ၢ်နီၤ, 217, ဒီးမ့ၢ်န့ၢ်ဘၣ်ဝဲဒၣ်လၢ Georgia 16 ခါန့ၣ် ကကဲထီၣ်ဝဲဒၣ်ထံၣ်အါလဲၣ်, 217 ပာ်ဖှိၣ်လၢ 16 န့ၣ် 15, ကကဲထီၣ်ဝဲဒၣ် 225 မ့ၢ်ဧါနီၤ. GoPro. I bought GoPro already, but like when I try to connect to YouTube, like disconnect. So I just have my GoPro at home. အကဲယပှ့ၤဝံၤလံယၤ, ဘျီဒ်န့ၣ် ယမ့ၢ် live အီၤဒ်န့ၣ် အကဲဝဲဒၣ် disconnect တခါမ့ၢ်နီၤ, အဃိသတးန့ၣ် ယတနၢ်ပၢၢ်ဘၣ်. I need more practice on my camera. Sorry for that. Okay, အဃိသတးန့ၣ် Donald Trump န့ၣ်နီၤ အမ့ၢ်န့ၢ်ဘၣ်ဒၣ်တၢ်ဖးခဲလၢာ်လၢအကြၢးန့ၢ်ဘၣ်ဝဲနီၤ, Georgia 16 ခါ, let me count it. I'm not good at math. 16 ခါ, ဒီးလၢအဝဲန့ၣ် Alaska န့ၣ် သၢခါနီၤ, ဘျီဒ်န့ၣ် လၢဖဲလဲၣ် Pennsylvania န့ၣ်, Pennsylvania န့ၣ် 20 နီၤ, Pennsylvania, I think, oh, Pennsylvania ယဆိကမိၣ်သးလၢအဝဲန့ၣ် အဟ့ၣ်လီၤဝဲဒၣ်လၢ Joe Biden လၢ Pennsylvania န့ၣ်, okay, ပှဲၤနံၤလီၤ, အိၣ်တ့ၢ်ပှဲၤနံၤလီၤ, လၢအတဟ့ၣ်ဒံးတၢ်ဖးဘၣ်န့ၣ်, Georgia ဝံၤလံ, North Carolina န့ၣ် 15 ခါနီၤ, အဃိသတးန့ၣ် ကန့ၢ်ဝဲဒၣ်ခဲလၢာ်ပှဲၤခါလဲၣ်, 214 ယဲၢ် 11, 14, 18 နီၤ, ထီၣ်ကၠိကါမး တၢ်ဒွးတဘၣ်ဘၣ်မး, အဃိသတးန့ၣ် ခံ သၢ လွံၢ် ယဲၢ် ဃု, အဝဲကန့ၢ်ဝဲဒၣ် 268 မးနီၤ, 268 ဒီး Joe Biden န့ၢ်ဝဲဒၣ် 264 လံမ့ၢ်ဧါ, 264 နီၤ, မ့ၢ်ပာ်ဖှိၣ်ဝဲဒၣ်လၢ Nevada န့ၣ် ဃုခါနီၤ, ဃုခါ, ဒီးအဝဲန့ၣ် Arizona န့ၣ် 11 ခါန့ၣ်, ဒီး Wisconsin န့ၣ် 10, ဒီး Michigan န့ၣ် 16 နီၤ, အဝဲကန့ၢ်ဘၣ်ဝဲဒၣ်ဆံးအါလဲၣ်, ခြောက်နှစ်လီ 12, 13, 17 နီၤ. ပယီၤဒီးပှၤကညီပာ်ဃုာ်ကၠီလီၤနီၤ, တၢ ခံ သၢ လွံၢ် ဃုဒီးလွံၢ် 10 နီၤ, အဝဲကန့ၢ်ဝဲဒၣ်ဆံးအါလဲၣ်, 200, 267, 277 မးနီၤ, Joe Biden နီၤ. အဃိသတးန့ၣ် Joe Biden မ့ၢ်တၢ်ဖးခဲလၢာ်ပှၤမ့ၢ်ဟ့ၣ်လီၤယၤ Joe Biden ကန့ၢ်ဘၣ်ဝဲဒၣ် 277 နီၤ, ဒီးအဝဲကနၢၤအီၤ အဝဲဘၣ်န့ၢ်ဘၣ်ဒၣ် 270 မ့ၢ်ဧါနီၤ. အဃိသတးန့ၣ် 277 န့ၣ် အဝဲနၢၤလံမးနီၤ. Donald Trump ဒ်န့ၣ် ကန့ၢ်ဘၣ်ဒၣ် 268 မးနီၤ. အဃိသတးန့ၣ် so excited နီၤ, ဝဲန့ၣ် ခဲခဲအံၤန့ၣ် Joe Biden အတၢ်အိၣ်ဝဲဒၣ် 264 ဒီး Donald Trump န့ၣ် 214, အဃိသတးန့ၣ် နဆိကမိၣ်စၢ်ဘၣ်မတၤကနၢၤလဲၣ်နီၤ. ယဆိကမိၣ်အဝဲန့ၣ် Joe Biden ကနၢၤဘၣ်ယၤနီၤ. ဒီး Joe Biden မ့ၢ်နၢၤန့ၣ် တၢ်မနုၤကမၤသးလဲၣ်နီၤ, တၢ်မနုၤကမၤသးလဲၣ်နီၤ. Donald Trump ကလဲၤထီၣ်ဝဲဒၣ်လၢ Supreme Court လီၤနီၤ. အဝဲဒ်တဟ့ၣ်ဆိဘၣ်နီၤ. ခဲခဲအံၤမးန့ၣ် အဝဲတဲဝဲဒၣ်လံနီၤ. အဝဲကွဲးဝဲဒၣ်လၢ Twitter ပူၤလၢ let's see, okay, ယကဖးဝဲဒၣ် Donald Trump Twitter တခါန့ၣ် လဲၤတုၤဖဲလဲၣ်. Donald Trump ကွဲးဝဲဒၣ်လၢ Twitter မ့ၢ်နီၤ, တဲဝဲဒၣ်လၢမနၤကၢၢ်န့ၣ်နီၤ, မနၤကၢၢ်န့ၣ် တဲဝဲဒၣ်လၢ အဝဲန့ၢ်ဘၣ်ဝဲဒၣ်ဒ်သိးတၢ်ဖးအါမ့ၢ်နီၤ. Okay, last night နီၤ, တဲဒၣ်မနၤကၢၢ်န့ၣ် I was leading နီၤ, တဲဝဲဒၣ်တၢ်လဲၤလၢမဲာ်ညါမ့ၢ်နီၤ, often solidly နီၤ, အတဲဝဲဒၣ်လၢန့ၢ်ဘၣ်ဝဲဒၣ်တၢ်ဖးန့ၣ်အါမးနီၤ, in many key state နီၤ, လၢကီၢ်စဲၣ်အရ့ဒိၣ်တဘျုးဘ့ၣ်နီၤ. ဒီးအတဲဝဲဒၣ်မ့ၢ်နီၤ, တဘျီဃီန့ၣ် တဲဝဲဒၣ်လၢ in almost all instance နီၤ, Democrat run control နီၤ, တဲဒၣ် state သ့ၣ်တဖၣ်န့ၣ် က့ၤကဲထီၣ်ကဒါက့ၤလၢ Democrat မ့ၢ်နီၤ, စံးတၢ်န့ၣ် Democrat တဖၣ်န့ၣ် အနီၣ်ဂံၢ်အါထီၣ်မ့ၢ်နီၤ. အဃိသတးန့ၣ် အတဲဝဲဒၣ်မ့ၢ်နီၤ, one by one နီၤ, they start to magically disappear နီၤ, အတဲဝဲဒၣ် state တဘ့ၣ်တဘ့ၣ်လီၤမၢ်ကွံာ် လၢအ support ဝဲဒၣ်အဝဲမ့ၢ်နီၤ, လီၤမၢ်ကွံာ်နီၤ. အဃိသတးန့ၣ် တဲဒၣ် very strange မ့ၢ်နီၤ, အတဲဝဲဒၣ်လၢ လီၤဆီဒိၣ်မးမ့ၢ်နီၤ, အတဲဝဲဒၣ်လၢ အဝဲအံၤန့ၣ် တမ့ၢ်တၢ်ဘၣ်ဘၣ်မ့ၢ်နီၤ. အဃိသတးန့ၣ် Donald Trump အီၤဒ်န့ၣ် တအဲၣ်ဒိးနာ်ဝဲဒၣ်လၢပှၤဟ့ၣ်တၢ်ဖးရှဲန့ၣ် အမံၤအတီဘၣ်. အဝဲအီၤဒ်န့ၣ် အဲၣ်ဒိးတဲဝဲဒၣ်လၢပှၤဂံၢ်တၢ်ဖးန့ၣ် တဘၣ်လီၢ်ဘၣ်စးဘၣ်ဒီး ခဲခဲအံၤန့ၣ် အဝဲအ campaign န့ၣ် အ file ဝဲဒၣ် lawsuit လၢအဝဲန့ၣ် ကစံးကွၢ်ဝဲဒၣ်ဒ်သိး ပှၤဂံၢ်တၢ်ဖးလီၤသ့ၣ်မတၤသ့ၣ်မ့ၢ်နီၤ. နာ်က့ ယတဲဝဲဒၣ် 100% ဘၣ်လၢပှၤဂံၢ်တၢ်ဖးန့ၣ် တၢ်ကမူးကမၣ်တအိၣ်ဘၣ်. ဘၣ်မနုၤဃိလဲၣ်, လၢအပူၤကွံာ်ပူၤကွံာ်စ့ၢ်ကီးနီၤ, ပှၤဂံၢ်တၢ်ဖးကမူးကမၣ်မ့ၢ်ဂ့ၤ, ပှၤဟ့ၣ်တၢ်ဖးလၢအကမၣ်မ့ၢ်ဂ့ၤ တအိၣ်ဘၣ်နီၤ. အိၣ်ဝဲဒၣ် 0.009% နီၤ, စံးတၢ်န့ၣ် 1% မးတအိၣ်ဘၣ်မ့ၢ်နီၤ. အဃိသတးန့ၣ် this claim is like nonsense နီၤ. Donald Trump တဲအါန့ၣ် တဘၣ်လီၢ်ဘၣ်စးဘၣ်မ့ၢ်နီၤ. အဃိသတးန့ၣ် အဝဲမ့ၢ်နၢၤန့ၣ် တမ့ၢ်လၢယကသးအုးဘၣ်နီၤ. Joe Biden မ့ၢ်နၢၤနာ်က့ တမ့ၢ်လၢယကသးခုပသ့ၣ်ဘၣ်. ဘၣ်မနုၤဃိလဲၣ်, တလဲလဲန့ၣ် အဝဲသ့ၣ်ကသူဝဲဒၣ်တၢ်ခိတၢ်သွဲလၢပဟ့ၣ်ဒီးကမၤတၢ်လီၤမ့ၢ်ဧါနီၤ. ဘၣ်ဆၣ်ဒီးနီၤ အဝဲန့ၣ် တၢ်တၢထီၣ်တၢလီၤသ့ၣ်ကအိၣ်ထီၣ်မ့ၢ်နီၤ. ဒ်သိး Joe Biden မ့ၢ်နၢၤန့ၣ်, အဒိ Donald Trump မ့ၢ်နၢၤန့ၣ် တၢ်တၢထီၣ်တၢလီၤကအိၣ်ထီၣ်လီၤနီၤ. ဒ်န့ၣ်အသိး Joe Biden မ့ၢ်နၢၤနာ်က့ တၢ်တၢထီၣ်တၢလီၤကအိၣ်ထီၣ်လီၤနီၤ. ဘၣ်ဆၣ်ဒီးနီၤ အဒိမ့ၢ်နီၤ သုမ့ၢ်ကဲဘၣ်ဖုးပှၤဆီၣ်ထွဲဒၣ် Donald Trump ဒီးအဝဲမ့ၢ် show ဘၣ်ဖုးန့ၣ်နီၤ တလိၣ်သုသးဆံးဘၣ်နီၤ. ဘၣ်မနုၤဃိတလိၣ်သုသးဆံးလဲၣ်နီၤ. အဝဲန့ၣ် ကီၢ်ခိၣ်တဂၤလီၤန့ၣ် တအိၣ်ဒီးတၢ်စိတၢ်ကမီၤခဲလၢာ်ခဲဆ့ဘၣ်နီၤ. အဝဲမၤတၢ်သ့တဘျုးခါ ဘၣ်ဆၣ်ဒီးကီၢ်အမဲရကၤန့ၣ် နဘၣ်သ့ၣ်နီၣ်ဝဲဒၣ်နီၤ တၢ်စိကမီၤန့ၣ် ဘၣ်တၢ်အဝဲန့ၣ် checks and balance နီၤ. All the powers are not in the president hand နီၤ. အဝဲန့ၣ် power န့ၣ် တအိၣ်ဝဲဒၣ်လၢ president အစုပူၤဘၣ်. Congress နီၤ, အဝဲန့ၣ် Senate, Senate အကဲဒၣ်ဘျီၣ်ဒိၣ်ထါခီန့ၣ် အရ့ဒိၣ်ဒိၣ်မးနီၤ. ဘျီၣ်ဒိၣ်ထါခီန့ၣ် ခဲခဲအံၤန့ၣ် လီၤဂာ်ဝဲဒၣ်လၢ Republican တပၤန့ၣ် အလီၤဆ့ၣ်နီၤတလီၤမၢ်ဒံးဘၣ်နီၤ. စံးတၢ်န့ၣ် လၢဘျီၣ်ဒိၣ်ထါခီလၢအထုးထီၣ်ဝဲဒၣ်တၢ်ဘျၢမ့ၢ်ဂ့ၤ, အမၤဝဲဒၣ်တၢ်ဆၢတဲာ်လၢအရ့ဒိၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, Republican control အိၣ်ဒံးလီၤ. အဃိသတးန့ၣ် သုတၢ်မုၢ်လၢ်အိၣ်ဒံးမ့ၢ်နီၤ. သုမ့ၢ်ကဲဒၣ် Republican န့ၣ် တလိၣ်လၢသုမဲာ်ဆှးမ့ၢ် တလိၣ်လၢသုသးအုးဘၣ်မ့ၢ်နီၤ. ဒ်သိး Donald Trump မ့ၢ် show န့ၣ်နီၤ, မ့ၢ်သုကသးအုးဒၣ်ဟီနီၤ. အဒိယမ့ၢ်ကဲ Republican သ့ၣ် ယကသးအုးက့ၤလီၤမ့ၢ်နီၤ. မ့ၢ်ဧါ, ယဒိသူၣ်ဒိသးဘၣ်လီၤ. ဘၣ်မနုၤဃိ နဟ့ၣ်အီၤတၢ်ဖးန့ၣ် ဒိလၢအဝဲနၢၤမ့ၢ်ဧါနီၤ. ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် တမ့ၢ်လၢ မုၢ်နံၤကတၢၢ်ဒံးဘၣ်မ့ၢ်နီၤ. လၢ Congress ပူၤန့ၣ် Senate ပူၤန့ၣ် Republican control ဝဲလီၤ. အဃိသတးန့ၣ်နီၤ Republican control Senate န့ၣ် အရ့ဒိၣ်ဒိၣ်မးနီၤ. ဘၣ်မနုၤဃိလဲၣ် Senate န့ၣ် အဝဲမၤဝဲဒၣ်တၢ်ဆၢတဲာ်အရ့ဒိၣ်တဘျုးခါနီၤ. အဒိ ကီၢ်အမဲရကၤမ့ၢ်အဲၣ်ဒိးရၤလီၤဝဲဒၣ်တၢ်ဒုးမ့ၢ်နီၤ, မ့ၢ်အဲၣ်ဒိးဘိးဘၣ်ရၤလီၤဝဲဒၣ် declare war ဒၣ်လဲာ်န့ၣ် ကဘၣ်လဲၤဟံးန့ၢ်ဝဲဒၣ် တၢ် ပတဲတၢ်လဲၣ် ကဘၣ်လဲၤဟံးန့ၢ်ဝဲဒၣ် တၢ်ပျဲလၢအဝဲန့ၣ် ဘျီၣ်ဒိၣ်ထါခီအပူၤလီၤ. အဃိသတးန့ၣ်မ့ၢ်နီၤ ဘျီၣ်ဒိၣ်ထါခီန့ၣ် အရ့ဒိၣ်ဒိၣ်မး, ဒီးအဂၤတမံၤန့ၣ်နီၤ သုမ့ၢ်ကဲဒၣ် Republican န့ၣ် အဂၤတမံၤန့ၣ် တလိၣ်သုသးဆံးဘၣ်လၢဘျီၣ်ဒိၣ် ကွီၢ်ဘျီၣ်ဖးဒိၣ်လၢကီၢ်အမဲရကၤ Supreme Court နီၤ, လၢအပူၤကွံာ် Can you check how many percent people in South Dakota are voting for Democrat? Okay, I will check. Just give me a moment, okay? ဒီးနမ့ၢ်ကွၢ်ဝဲဒၣ်လၢအဝဲန့ၣ် Supreme Court န့ၣ် တယံာ်ဒံးဘၣ်န့ၣ် Republican nominee ဝဲဒၣ် Amy Coney Barrett နီၤ, အဝဲကဲထီၣ်ဝဲဒၣ် Supreme Court အဝဲန့ၣ် စံၣ်ညီၣ်ကွီၢ်ဖးဒိၣ်တဂၤ, အဃိသတးန့ၣ် အဝဲအတၢ်ဆၢတဲာ်သ့ၣ်န့ၣ် အရ့ဒိၣ်စ့ၢ်ကီးလီၤမ့ၢ်နီၤ, အဃိသတးန့ၣ် တလိၣ်လၢသုသးအုးဘၣ် ယဆိကမိၣ်သရၣ်မုၣ် vote ခဲအံၤ Okay, okay, မုၢ်ကၢန့ၣ် သုတဲလၢဆဲးကွၢ်ဝဲဒၣ် South Dakota မ့ၢ်ဧါနီၤ, South Dakota, let me see, where is, okay, South Dakota, South Dakota နီၤ, okay, သုအဲၣ်ဒိးကွၢ်လဲၣ်, အဝဲန့ၣ်, okay, let me show you, okay. Okay. အဝဲန့ၣ် DeWitt County နီၤ, မတၤအိၣ်လၢ DeWitt County လဲၣ်, အဝဲန့ၣ် အဟ့ၣ်ဝဲဒၣ် Democrat န့ၣ် 1000 ဘျဲၣ်, ဒီးအဟ့ၣ်ဝဲဒၣ်လၢ Republican န့ၣ်နီၤ, 700 ဘျဲၣ်မ့ၢ်နီၤ, ဒီး Xebac County နီၤ, လၢအဝဲန့ၣ် South Dakota ပူၤန့ၣ် အကဲဒၣ်ဟ့ၣ်ဝဲဒၣ် Democrat န့ၣ် 481, ဒီး Donald Trump န့ၣ် 404 နီၤ, အဝဲန့ၣ်, ဒီးအဝဲအံၤန့ၣ် Oglala, Oglala Lakota County န့ၣ် Democrat န့ၣ် 2000 ဘျဲၣ်နီၤ, ဒီး Donald Trump န့ၣ် 200 ဘျဲၣ်လီၤ. What? အဟ့ၣ် Donald Trump တစဲးဖိလီၤလၢ 200 လီၤဒီး Oh my God, I can't believe it. ဒီးအဝဲန့ၣ် Buffalo County န့ၣ် အဟ့ၣ်ဝဲဒၣ် Joe Biden န့ၣ် 300 ဘျဲၣ်, Donald Trump န့ၣ် 100 ဘျဲၣ်နီၤ, ဒီး Todd County န့ၣ် ဟ့ၣ်ဝဲဒၣ် Joe Biden န့ၣ် 1900 ဘျဲၣ်, ဒီး Donald Trump န့ၣ် 500 ဘျဲၣ်နီၤ. ဒီးလၢဖဲဖဲအံၤန့ၣ် အကဲဝဲဒၣ် Clay County န့ၣ် Joe Biden န့ၣ် 3000 ဘျဲၣ်, Donald Trump န့ၣ် 200 ဘျဲၣ်နီၤ. ဘၣ်ဆၣ်ဒီးတၢ်လီၢ်ဃၣ်ဃၢၤတဖၣ်နီၤ ကွၢ်စၢ် အဂီၤလဲၣ်လဲၣ်လီၤ. အဝဲန့ၣ် အဟ့ၣ်ဝဲဒၣ် Donald Trump လဲၣ်လဲၣ်လီၤ. ဒီး Rapid City န့ၣ် အဝဲ excuse me, Rapid City န့ၣ် ပှၤအိၣ်အါမးနီၤ, 9000 ဘျဲၣ်န့ၣ် အဝဲန့ၣ် Donald Trump ထံၣ်ဧါ, ဒီးအဝဲန့ၣ် 3000 ဘျဲၣ်န့ၣ် Joe Biden နီၤ. အဃိသတးန့ၣ် တၢ်လီၢ်အဃၣ်ဃၢၤသ့ၣ်တဖၣ်နီၤ အဟ့ၣ်ဝဲဒၣ် Donald Trump အါမးမ့ၢ်နီၤ. ဒီး အကဲဝဲဒၣ် တမ့ၢ်လၢအဂီၤစံးတၢ်န့ၣ် တမ့ၢ်လၢအဟ့ၣ်ဝဲဒၣ်လၢ Donald Trump လဲၣ်လဲၣ်ဘၣ်မ့ၢ်နီၤ. နကွၢ်စၢ်အဟ့ၣ်ဝဲဒၣ် Donald Trump အိၣ် Joe Biden အိၣ် ဘၣ်ဆၣ်ဒီး Donald Trump အနီၣ်ဂံၢ်အါတလၢမ့ၢ်နီၤ, ကန့ၣ်သ့ၣ်မ့ၢ်နီၤ. လီၤတံၢ်လံဧါ Biden န့ၣ်နီၤ, လီၤဂာ်လၢအလီၤတံၢ်လံနီၤ, လီၤဂာ်ကကန့ၣ်နီၤ. Keep America great. Okay, okay. What do I do? Like, okay. Okay, အဃိသတးန့ၣ် Asian boy, who is Asian boy? So many Asian boy. God. Did you vote? Yes, I did နီၤ, ယဟ့ၣ်တၢ်ဖးစ့ၢ်ကီးလီၤမ့ၢ်နီၤ. ကဲဝဲဒၣ် ပကဲထီၣ်ဝဲဒၣ် ထံဖိကီၢ်ဖိတဂၤန့ၣ်နီၤ, တၢ်သဘျ့အိၣ်လၢပကဘၣ်ဟ့ၣ်တၢ်ဖးမ့ၢ်နီၤ, အဃိသတးန့ၣ် ပဘၣ်ဟ့ၣ်တၢ်ဖးန့ၣ်မ့ၢ်တၢ်ရ့ဒိၣ်. Okay, ယဆိကမိၣ်သး တဟါညါအံၤဒ် ပကသ့ၣ်ညါဘၣ် မတၤန့ၢ်ဘၣ်ဝဲဒၣ် Electoral College vote အါကတၢၢ်မ့ၢ်နီၤ, အဃိသတးန့ၣ် ပှၤလၢအဒိးန့ၢ်ဘၣ်ဝဲအါကတၢၢ်တဂၤန့ၣ်နၢၤလီၤနီၤ. ဘၣ်သ့ၣ်သ့ၣ်ပှၤဂံၢ်ဝဲဒၣ် popular vote န့ၣ် တဝံၤ တဝံၤဒံးဘၣ် တနံၤညါအံၤမ့ၢ်နီၤ, ဘၣ်သ့ၣ်သ့ၣ်တဝံၤဘၣ်, ဘၣ်ဆၣ်ဒီး အဝဲန့ၣ် ပှၤမ့ၢ်န့ၢ်ဘၣ်ဝဲဒၣ် electoral vote အါဒိၣ်န့ၣ်ဒ် 271 ဂၤန့ၣ် နဘၣ်သ့ၣ်ညါပှၤတဂၤန့ၣ်နၢၤလံမ့ၢ်နီၤ. အဃိသတးန့ၣ် အိၣ်ခိးကွၢ်ဝဲဒၣ်လၢ electoral vote, electoral vote တခါန့ၣ်မ့ၢ်နီၤ, Joe Biden မ့ၢ်န့ၢ်ဘၣ်အါန့ၢ် 270 န့ၣ် အဝဲနၢၤလံ, Donald Trump မ့ၢ်န့ၢ်ဘၣ်အါန့ၢ် 270 န့ၣ် အဝဲနၢၤလံ. ဘၣ်ဆၣ်ဒီးခဲအံၤန့ၣ် Joe Biden is like 264 and Donald Trump န့ၣ် 214 နီၤ, အဝဲန့ၣ် so far behind မ့ၢ်နီၤ. I'm a little bit relieved when you say Biden will win. Okay. အဝဲန့ၣ် ယထံၣ်ဒၣ်ဒီပုၢ်ဝဲၢ်လၢ support ဒၣ် Trump အိၣ်ဒီဒူၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်ကသးအုးစ့ၢ်ကီးလီၤ. ဘၣ်ဆၣ်ဒီး ဒ်တဲတ့ၢ်အသိးလီၤမ့ၢ်နီၤ, လၢ Congress ပူၤန့ၣ် အဝဲန့ၣ် Republican အနီၣ်ဂံၢ်အါဒီး အဝဲသ့ၣ်ကမၤတၢ်ဆၢတဲာ်လၢသုဘၣ်သးမ့ၢ်နီၤ, အဃိသတးန့ၣ် တလိၣ်လၢသုသးအုးထဲန့ၣ်ဘၣ်မ့ၢ်နီၤ, သုသးအုး 50% မ့ၢ်နီၤ, သးအုးဝဲဒၣ် 50 မျးကယၤမ့ၢ်နီၤ, မ့မ့ၢ်အဝဲ 50 မျးကယၤန့ၣ် တၢ်မုၢ်လၢ်အိၣ်ဒ်လၢသုဂီၢ်မ့ၢ်နီၤ. Trump comes to 258. အတဲကြီဒၣ်ယသကိး. Okay, this is, okay, ပကကွၢ်စးဝဲလၢ တၢ်ဂ့ၢ်ရ့ဒိၣ်ဘၣ်ဃးဝဲဒၣ် အိၣ်န့ၣ်မတၤဒ်လဲၣ်. Okay နီၤ, Donald Trump တဲဝဲဒၣ်မ့ၢ်နီၤ, အတဲဝဲဒၣ်လၢအဝဲမ့ၢ်ရှုံးဘၣ်ဖုးန့ၣ်နီၤ, အဝဲကလဲၤထီၣ်ဝဲဒၣ်လၢ Supreme Court မ့ၢ်နီၤ, က challenge ဝဲဒၣ် Joe Biden နီၤ. ဒ်န့ၣ်အသိးလၢ Joe Biden တပၤစ့ၢ်ကီးတဲဝဲဒၣ်လၢ အဝဲသ့ၣ်စ့ၢ်ကီး ကတဲာ်ကတီၤပာ်အသးလၢ lawyer သ့ၣ်ခဲလၢာ်ခဲဆ့လံမ့ၢ်နီၤ. အဃိသတးန့ၣ် တယံာ်ဘၣ်န့ၣ် protest နီၤ, protest သ့ၣ်ကမၤအသးလီၤနီၤ, တၢ်တၢထီၣ်တၢလီၤသ့ၣ်ကအိၣ်လီၤအဃိသတးန့ၣ် အိၣ်ဒိးနုာ်ဒိးနါမ့ၢ်နီၤ, ဒ်သိးသုတဘၣ်ဒိဘၣ်ထံးမ့ၢ် သုတအဝဲန့ၣ် ပၣ်ဃုာ်လၢပှၤကျါတဂ့ၤမ့ၢ်နီၤ. Okay, ပကခိးဝဲဒၣ်နီၤ, ယမ့ၢ်ထံၣ်ဝဲဒၣ်လၢမတၤဂၤနၢၤလဲၣ်န့ၣ် ယကဟဲက့ၤထီၣ် live ကဒီးနီၤ. ဘၣ်ဆၣ်ဒီးခဲအံၤန့ၣ် ကမ့ၢ်ဒၣ်ပှဲၤအံၤ, ဒီးအဝဲန့ၣ် တၢ်ကစီၣ်ယက live ဝဲဒၣ်လီၤဆီဆီဆူညါတခါန့ၣ် ဘၣ်ဃးဝဲဒၣ်လၢအံၣ်စရ့လးနီၤ, အံၣ်စရ့လးလဲၤမၤလီၤပှီၢ်ဝဲဒၣ်ပှၤဖလ့ၡသးဖိအဝ့ၢ်မ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ရ့ဒိၣ်ဝဲန့ၣ် အိၣ်ခိးဒိကနၣ်တၢ်ကစီၣ်ဝဲန့ၣ်စ့ၢ်ကီးနီၤ. အဝဲန့ၣ်တၢ်ကစီၣ်ဖုၣ်ကိာ် တၢ်ဘျုးဒိၣ်မးလၢအဝဲန့ၣ် သုဒိကနၣ်တၢ်ကစီၣ်.